ဟါလၢအဂ့ၤ ဟါလၢအဂ့ၤ တဘျီကဒီးနၤ ဒီပုၢ်ဝဲၢ်သု တၢ်ဘၣ်လၢမုၢ်ဟါလီၤတကပၤဒီး ထံၣ်တၢ်ကစီၣ်လၢ အလီၤဆီလီၤထိၣ်ဒ့ၣ်ဒီး ဘၣ်ဟဲတဲဂုာ်ဒီပုၢ်ဝဲၢ်လီၤနီၤ. ချုးလၢမုၢ်ဟါလီၤ တဲလၢမုၢ်ဟါလီၤလီၤ. အဃိန့ၣ် ပကတဲယၤလဲၣ်နီၤ, အဲၣ်ဒိးပာ်ဖျါထီၣ်ဂုာ်ဂိၤမီၢ်တကိးဒီပုၢ်ဝဲၢ်လၢ ကီၢ်ကၠီၣ်တဲၣ်အထံရူၢ်ကီၢ်သဲးယ့ၤ ဒီးတၢ်ဟူးတၢ်ဂဲၤလၢတနံၤဘၣ်တနံၤ တၢ်လဲၤထီၣ်လဲၤထီအတၢ်မၤကွၢ်သ့ၣ်တဖၣ် ကတဲမးအခိၣ်တီကဲအံၤလီၤနီၤ. အဝဲ ယိၤကီၢ်ခိၣ်သီတဂၤ လၢကကဲထီၣ်အသး, ယိၤကီၢ်ခိၣ်အသီတဂၤလၢကကဲထီၣ်အသး, ကဲထီၣ်သးသ့, ပတဲယၤန့ၣ်သ့သ့မ့ၢ်နီၤ. ဘၣ်မတၤဒ်လဲၣ် တၢ်မၤကွၢ်အဝဲဒၣ်အံၤန့ၣ် လၢကီၢ်ကၠီၣ်တဲၣ်ဒီတဘ့ၣ်ညါ တၢ်မၤကွၢ်တဘျီညါ ပကထံၣ်လၢ online အပူၤ, နအိးထီၣ်န phone ဒ်ဂီၤန့ၣ် နကထံၣ်ဘၣ် တၢ်ကစီၣ်တခါအံၤ ပာ်လီၤကဒီးဝဲဒၣ်လၢ နဲၣ်နၢ်တၢ်ကစီၣ်စ့ၢ်ကီးန့ၣ်လီၤ. ဒီးတၢ်မၤကွၢ်သ့ၣ်တဖၣ်န့ၣ် အဆၢန့ၣ် တကမၣ်ဘၣ်နၤ, တကမၣ်ကြီဘၣ်. မ့တမ့ၢ်လၢ တၢ်သူတၢ်ကၠိတၢ်ကမီၤဒီးတၢ်ဂုာ်ဆူၣ်ဂ့ၤတၢ်စိတၢ်ကမီၤဘၣ်န့ၣ် ပှၤလၢအပာ်ဖျါထီၣ်အမံၤနီၣ်ဂံၢ်တၢတဂၤ ကဘၣ်ကဲဘၣ်ဖဲကီၢ်ခိၣ်ခါဆူညါ, မ့တမ့ၢ်ဖီၣ်လီၤစုဒီးဖးကါဃၢၤဒီး ကဆီထီၣ်ဝဲဒၣ်ကီၢ်ခိၣ်ဖဲလဲၣ်တဂၤလဲၣ်, ကွၢ်ဖဲအက ပတဲဒ်လဲၣ် အန့ၢ်အမးမ့ၢ်အါန့ၢ်အလီၢ်ဆ့ၣ်နီၤလၢ အမ့ၢ်ဘၣ်ဘျီၣ်ကရူၢ်တကပၤမ့ၢ်အါဒီးကဲဘၣ်ဝဲဒၣ်သ့ဝဲဒၣ်န့ၣ်လီၤ. အဝဲဒၣ်အံၤတၢ်မၤကွၢ်လၢ ဒူစံးဖိနီၤ, အဝဲ university အဒူစံး ယကတဲလၢဖုၣ်လီၤနီၤ. ဒီးလၢတၢ်မၤကွၢ်အပူၤန့ၣ် ခဲလၢာ်ခဲဆ့န့ၣ် ပှၤလၢအလဲၤနုာ်ဃီၤ ယဲဒၣ်ယလဲၤနုာ်ဃီၤဆီၣ်ယ့ၤ, ယလဲၤနုာ်ဃီၤဆီၣ်ယ့ၤဒီး ဟ့ၣ်ထီၣ်ယတၢ်ထံၣ်ယ့ၤ. ဘၣ်ဆၣ်တၢ်မၤကွၢ်န့ၣ် အဆၢဖျါထီၣ်ဝဲဒၣ်ဒ်အံၤနၤဧၢ ဒီပုၢ်ဝဲၢ်သ့ၣ်နီၤ, ဘၣ်ဃးလၢ People အ party နီၤ ကွဲးဝဲဒၣ်ပှၤလၢအကကဲကီၢ်ခိၣ်တဂၤ ပှၤလၢထံဖိကီၢ်ဖိဘၣ်သးအီၤန့ၣ် မ့ၢ်ဝဲဒၣ် People အ party အမံၤဝဲဒၣ်လၢ နထဖုံ ရံပညာဝုတ် พรรคประชาชน အဝဲဒိးန့ၢ်ဝဲဒၣ်တၢ်နာ်န့ၢ်န့ၣ် 34.34 percent, 34.34 percent. မ့မ့ၢ်လၢ เพื่อไทย ยศชนัน န့ၣ် အိၣ်လၢ เพื่อไทย တကပၤ ဒိးန့ၢ်ဝဲဒၣ် အဝဲဘျီထီၣ်ဝဲအနုထံမဲာ်ညါလံနၤဧၢ, အခီၣ်ထံးန့ၣ် တဘျီမးခါအံၤဘျီထီၣ်ဝဲလံ. ဘၣ်ဆၣ်သနာ်က့ ထိနထဖုံ အိၣ်ဒံးဝဲနီၣ်ဂံၢ်တၢဒံးခါအံၤ, ဒီး ยศชนัน လၢ เพื่อไทย အ party န့ၣ် ဒိးန့ၢ်ဝဲဒၣ်ပှၤဒီထံဒီကီၢ်အတၢ် vote အတၢ်ဘၣ်သးလၢကမၢကဲကီၢ်ခိၣ်ခါဆူညါတဂၤ အဝဲညါဘီၣ်ဒံးလီၤနီၤ, 19.61 မျးကယၤ မ့တမ့ၢ်သ့ၣ်ညါဘၣ် အါလၢဘျၢနၤဧၢ, တၢ်မၤကွၢ်ယဲတုၤလၢဟးထီၣ်ဒီး ပှၤထံဖိကီၢ်ဖိအတၢ် vote သ့ၣ်တဖၣ်, မ့တမ့ၢ်လၢတၢ်ပဲာ်ဝံပဲာ်နါ ဆီၣ်ဘံးဆီၣ်ဘၢလိာ်သးဘၣ်န့ၣ်အီၤ, တၢ်ကဘၣ်အိၣ်ဝဲဒၣ်အသးကအံၤ တၢ်မၤကွၢ်န့ၣ် အဆၢဖျါထီၣ်ဒ်န့ၣ်လီၤ. ဒီးအကတၢၢ်တဂၤ ပကမၤဖဲသၢဂၤလီၤနီၤ. နီၢ်ကီၢ်ဒုးအိၣ်တဘျုးဂၤ, ဖဲသၢဂၤဘၣ်လံ. သၢဂၤတဂၤန့ၣ် မ့ၢ်ဝဲကီၢ်ခိၣ်လီၢ်လံၤ အနုထံ ชาญวีรกูล လၢအဖီၣ်သတြီၤဒံးကီၢ်ခိၣ်ခါအံၤ ဒ်သိးလၢယတဲမုၢ်ကီၢ်တ clip န့ၣ်, အဝဲဒိးန့ၢ်ဝဲဒၣ်ကမျၢၢ်အသးလၢကီၢ်ကၠီၣ်တဲၣ်ဒီတဘ့ၣ်ညါန့ၣ် 16.13 မျးကယၤန့ၣ်လီၤ. အဝဲလၢအအိၣ်တ့ၢ်က့ၤတဒူၣ်န့ၣ် အခီပညီလၢတၢ်ဆၢတဲာ်တအိၣ်ဒံးဘၣ်. အ percent လၢအိၣ်တီၢ်က့ၤတဒူၣ်န့ၣ်, ဒီးလီၤပျံၤယီၤ အလီၤဆိကမိၣ်က့ၤ ပှၤလၢတဆၢတဲာ်လီၤသးဘၣ် အိၣ်စ့ၢ်ကီးဒံးဝဲဒၣ်န့ၣ်လီၤ. ပကတဲမးဒ်န့ၣ်နီၤ. ဒီး ပှၤကူၣ်ဘၣ်ကူၣ်သ့သ့ၣ်တဖၣ် အဝဲဒၣ်ပာ်ဖျါထီၣ်ဝဲဒၣ်ဒ်အံၤနီၤ, တဲဝဲဒၣ် ပှၤလၢအဒိးန့ၢ်ဝဲဒၣ်တၢ်ဘၣ်သူၣ်ဘၣ်သးလၢထံဖိကီၢ်ဖိသ့ၣ်တဖၣ်အကတၢၢ်န့ၣ် မ့ၢ်ဝဲဒၣ် People's အ party လၢအပူၤကွံာ်န့ၣ် နီၣ်ဂံၢ်တၢနာ်က့တကဲဘၣ်တၢ်ဘၣ်. ပှၤပဲာ်ဝံပဲာ်နါအီၤတုၤဒၣ်လဲာ်လၢ ဒ်သိးဖံထါန့ၣ် ပှၤဖျိးကွံာ်အလီၢ်လၤဒီးဘၣ်ပာ်စံၣ်ညီၣ်ပီတ့အီၤဒံးဧါနီၤ, အဝဲအံၤအပှၤကဒီးက့လီၤ. နာ်က့ ယုၢ်တလဲဝဲအ party အမံၤလၢ People's အ party နီၤ. ဒီးပှၤကူၣ်ဘၣ်ကူၣ်သ့ပာ်ပနီၣ်ဝဲဒၣ်စံးဝဲဒၣ်ကအံၤ အဝဲအိၣ်ဒီး policy လၢအလီၤတံၢ်တၢ်တိာ်ကျဲၤ ဒီးဘၣ်ဃးလၢ politics အတၢ်ပညိၣ်ကွၢ်စိခါဆူညါန့ၣ် လီၤတံၢ်လီၤဆဲးဝဲဒၣ် တၢ်ယဲၢ်ခါန့ၣ် အဝဲတၢ်လီၤတံၢ်နီၢ်ပှၤဂၤန့ၣ် အိၣ်ဝဲဒၣ်လွံၢ်ထံၣ်နီၤ, ဘၣ်ဃးလၢထံရူၢ်ကီၢ်သဲးအတၢ်သဘျ့ ဒီး ထံကီၢ်အတၢ်ဂၢၢ်တၢ်ကျၢၤ, ဒီးကူၣ်သ့စဲးလၤ အတၢ်ကူၣ်ဘၣ်ကူၣ်သ့အကျိၤ, ဒီးတၢ်ဖံးအီၣ်မၤအီၣ်အကျိၤ, ဒီးတၢ် ဘှါဆှဲဒီးတၢ်မၤလီၤမၢ်ကွံာ်ဝဲဒၣ် corruption သ့ၣ်တဖၣ်န့ၣ်လီၤ. စံးဝဲဒၣ်နီၤ, အဝဲအံၤမ့ၢ်တၢ်တမံၤလၢ People's အဖးဒိၣ်န့ၢ်ဝဲဒၣ်ကမျၢၢ်အသးန့ၣ်လီၤ. ဒီးကွဲးကဒီးဝဲဆူမဲာ်ညါ ဘၣ်ဆၣ်သနာ်က့နီၤ ဖါတံၢ်လၢအကါဃၢၤသ့ၣ်တဖၣ် မ့ၢ်အဲၣ်ဒိးဘျီထီၣ်ဝဲဒၣ် People အမဲာ်ညါန့ၣ် ကဘၣ်ထုးဖျါထီၣ်ဝဲဒၣ်အတၢ်ပညိၣ်ကွၢ်စိတၢ်လၢယကမၤ ယကမၤဒ်လဲၣ်လၢထံကီၢ်အဂီၢ်, ယကမၤဒ်လဲၣ်လၢပှၤဟုးဖၢဆၣ်အဂီၢ်, ယကမၤဒ်လဲၣ်လၢတၢ်ကူၣ်ဘၣ်ကူၣ်သ့အဂီၢ် လၢဆူၣ်ချ့ဝဲၤကျိၤအဂီၢ်, အကဘၣ်ထုးဖျါထီၣ်ဝဲမ့ၢ်စဲစဲဖျါဖျါတစဲးဖိ တဲဝဲဒၣ်, အတၢ်စဲစဲဖျါဖျါတတုၤသိးဒီး People's အဖးဘၣ်န့ၣ်လီၤ. တၢ်လၢကီၢ်ကၠီၣ်တဲၣ်ကဲထီၣ်သးသ့ကိးမံၤလီၤ ဒီပုၢ်ဝဲၢ်သ့ၣ်ဧၢ, နနၢ်ယိၤဘၣ် နတၢ်ပာ်လီၤသး နတၢ် ပတဲယၤလဲၣ် တၢ်တိာ်ကျဲၤမိၢ်ပှၢ်ဂ့ၤနာ်က့ ဖဲလဲၣ်ဂ့ၤ ပှၤအိၣ်ဃူနၤမ့ၢ်တအိၣ်ဘၣ်ဒီး အဝဲဒၣ်န့ၣ် ပှၤမၤသံနၤန့ၣ်သံလီၤ. အခီပညီ ပှၤမၤသံနၤလၢကျဲအါဘိ ပှၤလူၤဒိသံနၤလၢ ကျဲကပၢ်သ့ၣ်တဖၣ်ပာ်, သနာ်က့တၢ်တဘျီညါအံၤဒီး ယဆိကမိၣ်သးလၢ အတညီမူဃဲၣ်လၢၤဘၣ်. ဘၣ်မနုၤလဲၣ် ထံဖိကီၢ်ဖိဃီဒီး တတူၢ်လိာ်လၢၤက့ဘၣ်. ဘၣ်ခိးကွၢ်လၢတၢ်ဃုထၢ အစၢဖျါထီၣ် ဖါတံၢ်ပှဲၤဖုလၢကဖီၣ်လီၤစုလၢကထီထီၣ်ပဒိၣ်လဲၣ် ဒ်န့ၣ် အဝဲကဘၣ်မၤဝဲလၢတၢ်အဲၣ်တၢ်ကွံ, တုၤလၢမ့မ့ၢ်သၢဖုဒီးသၢဖု, အဒိ People အခိၣ် ကဲကီၢ်ခိၣ်, ဒီးလၢအဖးလၢကါဃၢၤကကဲဝဲဒၣ် ကီၢ်ခိၣ်သဃဲၤအပဒိၣ်ဖးဒိၣ်လၢသုး အပဒိၣ်ဖးဒိၣ်လၢ တၢ်ပၢတၢ်ပြး အဝဲကနီၤလီၤဝဲအသးထံသီၣ်သုးသီၣ်အဃိသတးန့ၣ် အနီၣ်ဂံၢ်မ့ၢ်အါလၢဘျီၣ်ဒိၣ်အပူၤဒီး တုၤမ့ၢ်နလဲၤကတိၤတၢ်ဂ့ၢ်တၢ်ကျိၤ စ့တယာ်အဂ့ၢ်မ့ၢ်ဂ့ၤ ထံကီၢ်တၢ်ဘျၢမ့ၢ်ဂ့ၤ နဝိးန့ၣ် နကမ့ၢ်ပှၤလၢအနၢၤဝဲဒၣ်ထီဘိ အါတက့ၢ်လၢ government လၢအပာ်ဖျါထီၣ်သးဒူၣ်န့ၣ် အဝဲပှၤအိၣ်အါအဃိသတးန့ၣ် ကိးဘျီဒဲးလၢတၢ် debate န့ၣ် အဝဲဒၣ်နၢၤဝဲဒၣ်, အဝဲဒၣ်န့ၣ်တၢ်မၤသးလၢကီၢ်ကၠီၣ်တဲၣ်ပူၤကန့ၣ် ခါဆူညါ အဲၣ်ဒိးထံၣ်စ့ၢ်ကီးလၢပကညီကီၢ်ပူၤစ့ၢ်ကီးန့ၣ်လီၤ. ပသမၢတသ့ဘၣ်. ဆိကမိၣ်လၢ စၢၤသွဲၣ်သီသ့ၣ်တဖၣ် ဒီးပှၤအစိၤလၢညါမ့ၢ်ဂ့ၤ ခးအံၤမ့ၢ်ဂ့ၤသ့ၣ်တဖၣ် ဆၢထံၣ်စ့ၢ်ကီးကညီအထံကီၢ်အတၢ်မၤသးဒ်သိး ကီၢ်ကၠီၣ်တဲၣ်တၢ်ပြၢလၢ ပကတဲမးလၢအမ့ၢ်တထံၣ်လိာ်တုၤသိး ဘၣ်ဆၣ်သနာ်က့ free အိၣ်ဝဲဒၣ် လၢတၢ်ဃုထၢစ့ၢ်ကီးနီၤ. အဃိန့ၣ် ယူးယီၣ်ပာ်ကဲဒီပုၢ်ဝဲၢ်ကညီဖိကိးဂၤဒဲး ကူၣ်ဃုာ်ဆူတၢ်မၤနၢၤဖီတၢၢ် မ့ၢ်တၢ်ဆၢဂ့ၤပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.